သမူသကိးသ့ၣ် အဝဲ ဟဲတဲလိာ်သးတၢ်ကစီၣ်ခံဘိတဘိတနံၤညါအံၤ မၤရှး 11 သီ 2025 နီၤ အဝဲဒၣ် ပကတဲန့ၢ်လိာ်သးတၢ်ကစီၣ်တခါအံၤ ခါဆဲးခါဆဲး, ယကတဲ Gaza တၢ်ဂ့ၢ်တစဲး, ယကတဲ Elon Musk တၢ်ဂ့ၢ်တစဲး, ဒီးယကတဲဝဲဒၣ် တရူး Taiwan ဒီးအမဲရကၤတစဲးဖိနီၤ. ပသ့ၣ်ညါဝဲဒၣ်လၢခဲအံၤန့ၣ် degree ထီၣ်ဝဲဒၣ်လၢတရူးဒီးအမဲရကၤ degree ထီၣ်ဝဲဒၣ်လၢတရူးဒီးအမဲရကၤ ခီဖျိသးလၢမ့ၢ်စံးဘှါယဲတၢ်ဒုးဧါ တၢ်ခိတၢ်သွဲတၢ်ဒုးဧါနီၤ, ဒီးကိးဘျီကိးဘျီန့ၣ် ကိးဘျီကိးဘျီလၢအပူၤကွံာ်န့ၣ် အဝဲတရူးန့ၣ် ပမ့ၢ်ဘၣ်တဲန့ၣ် အဝဲတဟဲစ့ၢ်ကီးဝဲဒၣ်အမဲရကၤဒ်သိးတၢ်တဘျီညါဘၣ်. တၢ်တဘျီညါလီၤ တဲဝဲဒၣ်ကွၢ်လၢကဟဲ ဟဲလၢတၢ်ဒုးနာ်က့ ready လီၤ ဒ်သိးပတဲလိာ်သးအပူၤကွံာ်ဝံၤလံမ့ၢ်နီၤ, ပတတဲလၢအသီတဘျီဘၣ် ပမ့ၢ်သ့ၣ်နီၣ်ထီၣ်က့ၤန့ၣ် တရူးတဲဝဲဒၣ်လၢကဟဲဒၣ်ဝဲလၢတၢ်ဒုးနာ်က့န့ၣ် ပဝဲဒၣ်န့ၣ် ပ ready လံစ့ၢ်ကီးန့ၣ်လီၤ. ဒီးဖဲလၢတၢ် ready ဒီးတၢ် degree ထီၣ်ဝဲဒၣ်လၢအမဲရကၤဒီး တရူးအဘၢၣ်စၢၤန့ၣ် ခဲအံၤပကတဲလိာ်သး Taiwan နီၤ. တၢ်ကစီၣ်ပာ်ဖျါဝဲဒၣ်လၢဖဲလၢ 2024, 2024 န့ၣ် မဟိကအုလီၤမ့ၢ်နီၤ, တမ့ၢ်အယံာ်ဘၣ် မဟိကအုန့ၣ် ဒ်သိးပတဲ Taiwan န့ၣ် sign ဝဲဒၣ် contract ဒီးအမဲရကၤန့ၣ်လၢ ကပှ့ၤဝဲဒၣ်အမဲရကၤတၢ်စုတၢ်ကဝဲၤန့ၣ် ဒီဒူၣ်ဒီထၢညါ. ဘၣ်ဆၣ်သနာ်က့န့ၣ် ဖဲဖဲန့ၣ် စ့ dollar အကကွဲၢ် 385 နီၤ, စ့ dollar အကကွဲၢ် 385 ဖဲဖဲအံၤန့ၣ်လၢ Taiwan န့ၣ် ကပှ့ၤဝဲဒၣ်အမဲရကၤတၢ်စုတၢ်ကဝဲၤနီၤ. အမဲရကၤကဲဝဲဒၣ် ကီၢ်တဘ့ၣ်လၢ supply လၢတ့ဝဲဒၣ်ဘၣ်ဃးလၢစုကဝဲၤဒီးဆါဝဲန့ၢ်ဝဲသိၣ်မှံၤသ့ၣ်တဖၣ်န့ၣ် ခီဖျိသးလၢ Taiwan န့ၣ် ဒီးအမဲရကၤန့ၣ် ကဲသိၣ်မှံၤ ဒီးအိၣ်ဝဲဒၣ်ဒီးတၢ်အၢၣ်လီၤလၢပကိးဝဲဒၣ် Taiwan Act မ့ၢ်နီၤ. Taiwan Act န့ၣ် စံးဒၣ်န့ၣ်ဒီးအဝဲ သိၣ်မှံၤမၤသကိးတၢ် ဒီးကဒီသဒၢဝဲဒၣ် Taiwan တရူးမ့ၢ်ဒုးဝဲဒၣ် Taiwan သပှၢ်တၢၢ်န့ၣ် မ့ၢ်အမဲရကၤကဒုးစၢၤ တဒုးစၢၤဒီးပတသ့ၣ်ညါဘၣ်. သနာ်က့လၢဒုးဂ့ၤတဒုးဂ့ၤန့ၣ် အမဲရကၤန့ၣ် အိၣ်ဝဲဒၣ်ဒီး Taiwan Act တၢ်အၢၣ်လီၤလၢ ဖီၣ်လီၤစုအဃိသတးန့ၣ်ဒီး အဝဲကဘၣ်ဒီသဒၢဝဲဒၣ် Taiwan အဃိသတးန့ၣ်ဒီး ပမ့ၢ်ထံၣ်ဝဲဒၣ်လၢအမဲရကၤန့ၣ် မ့ၢ်ဟ့ၣ်ဝဲဒၣ်ကီၢ်တဘ့ၣ်န့ၣ် တၢ်စုတၢ်ကဝဲၤ, မ့ၢ်ဆါန့ၢ်ဝဲဒၣ်ကီၢ်တဘ့ၣ်န့ၣ် တၢ်စုတၢ်ကဝဲၤန့ၣ်န့ၣ် ပဘၣ်သ့ၣ်ညါဝဲဒၣ်လၢအဝဲန့ၣ်န့ၣ် သိၣ်မှံၤလီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် ပထံၣ်ဘၣ်ဝဲဒၣ်လၢတၢ်ဆီတလဲဒုးတအိၣ်ထီၣ်ဝဲဒံးဘၣ်. ကီၢ်ခိၣ်ထီၣ်နာ်က့လၢအသီတဂၤလၢအမဲရကၤနာ်က့န့ၣ် ဘၣ်ဃးလၢတၢ်ဒီသဒၢဒီးတၢ်ဆီတလဲဝဲဒၣ်, တၢ်ဒီသဒၢဝဲဒၣ် Taiwan ဒီးတၢ်ဆါန့ၢ်ဝဲဒၣ် Taiwan တၢ်စုတၢ်ကဝဲၤသ့ၣ်တဖၣ်န့ၣ် တဆီတလဲဒံးဘၣ်မ့ၢ်နီၤ. ဒ်လၢအဝဲသ့ၣ်မၤဝဲဒၣ် contract အသိးန့ၣ် တၢ်စုတၢ်ကဝဲၤတနီၤန့ၣ် တုၤလီၤဝဲဒၣ်ဆူ Taiwan ကီၢ်ပူၤန့ၣ်လီၤ. ဒီးတၢ်စုတၢ်ကဝဲၤလၢအတုၤလီၤဝဲဒၣ်တနီၤန့ၣ် Taiwan န့ၣ် လိၣ်ဘၣ်ဝဲဒၣ်တၢ်စုတၢ်ကဝဲၤလၢအဂ့ၤလီၤ. ဘၣ်မနုၤအဃိလဲၣ် တရူးတဲဝဲကဟံးက့ၤ Taiwan, Taiwan တဲဝဲ ဟၢ no, တကဲဘၣ် တမၤဘၣ်, ဒီးနၢၤတနၢၤတသ့ၣ်ညါဘၣ်. သနာ်က့န့ၣ် ဖဲလၢအဝဲသ့ၣ်မၤဝဲသ့န့ၣ်ဒီး ကပှ့ၤတၢ်စုတၢ်ကဝဲၤကဒီသဒၢအသးန့ၣ်လီၤ. ဒီးတၢ်စုတၢ်ကဝဲၤလၢအတုၤလီၤဝဲဒၣ်ဖဲအပူၤကွံာ်ခံလါ လၢအဝဲဒၣ် Taiwan အကိဒီးအပူၤ, ဒီး Taiwan စးထီၣ်ထီထီၣ်ဝဲဒၣ်လၢကဘီယူၤအလိၤ, ဒီးစးထီၣ်သူဝဲဒၣ်လံ, ဒီးဖဲလၢသူဝဲဒၣ်လံ ယူၤဝ့ၤယူၤဝီၤလံဘျီန့ၣ် တုၤလၢပှၤဟ့ၣ်တၢ်ကစီၣ်သ့ၣ်တဖၣ်န့ၣ် အထံၣ်ဝဲဒၣ်လီၤ. ဝဲန့ၣ်ကလီၤဝဲဒၣ်လၢတၢ်ကစီၣ်အပူၤလီၤမ့ၢ်နီၤ. ဒီးအကဲဝဲဒၣ်မျိာ်တခါလၢကိးဝဲဒၣ် AIM 120D နီၤ. ယကဒုးနဲၣ်ဝဲဒၣ်တၢ်ဂီၤတစဲးဖိ. ဖဲဖဲအံၤနီၤ အပိၢ်စၢ်မၤသးကဲအံၤ, အဝဲန့ၣ် AIM ဒီးဘၣ်က့ၤမနုၤလီၤ တၢ်ဂီၤတဘ့ၣ်သုးတလဲၤက့ၤတလဲၤလၢတက့ၤလၢၤဒီပူၤလၢၤ, အဝဲအံၤ AIM 120D နီၤ, အပိၢ်စၢ်နၤဒ့ခံမၤသးဒ်အံၤမ့ၢ်နီၤ ပကွၢ်လၢတၢ်ဂီၤပူၤဒီး ပကွၢ်လၢကဲလီၤ ပတယာ်တဘၣ်ဘၣ်, အအိၣ်ဒီးဒ်ကဲ အိၣ်ဒီးခိၣ်သၣ်ဃ့ အိၣ်ဒီးမနုၤမတၤ ဒီးထၢတဲဝဲဒၣ်လၢအဂ့ၢ်ဖဲန့ၣ်, ဒီးတၢ်လၢအဝဲတၢ်လၢမျိာ် missile AIM 120D န့ၣ် တၢ်ခးအီၤလၢကဘီယူၤအလိၤမ့ၢ်နီၤ ယကဒုးနဲၣ်ဝဲဒၣ်တၢ်ဂီၤသီတဘ့ၣ်ဒီး အဝဲအံၤ တၢ်ခးဝဲဒၣ်လၢ Don't know what's wrong with my computer here. ယတသ့ၣ်ညါလၢၤဘၣ် ယ computer ဖျၢၣ်အမၤက့ၤသးကလီၤ ယကချံးတၢ်ဒီးတဖျါလၢၤ. Let's start again. အိၣ်ခိးယကၠိဖိယက Okay. Okay ဖဲနီၤ အဝဲအံၤတၢ်လၢအဝဲဒၣ် AIM-120D န့ၣ် အမ့ၢ်ဝဲဒၣ်အမဲရကၤမျိာ်လၢတၢ်ခးအီၤလၢ တမ့ၢ်မျိာ်လၢ missile လၢပှၤခးဝဲဒၣ်လၢဟီၣ်ခိၣ်လိၤတရၢန့ၣ်ဘၣ်မ့ၢ်နီၤ, တမ့ၢ်သိးလၢပကိးဝဲဒၣ် missile လၢအဝဲ အဝဲဒၣ် missile လၢဒ်သိးလၢမ့ၢ် ပှၤခးထီၣ်ဝဲဒၣ်လၢဟီၣ်ခိၣ်လိၤဘျီဒီးယူၤထီၣ်တရၢန့ၣ်ဘၣ်. တၢ်တခါန့ၣ် ပှၤခးဝဲဒၣ်လၢကလံၤကျါမ့ၢ်နီၤ, ပှၤဘၣ်ဆၣ် မ့မ့ၢ်တၢ်လၢခးလၢကလံၤကျါလီၤန့ၣ် တၢ်ကဘၣ်ခးလၢကဘီယူၤလီၤ. တနီၤနီၤန့ၣ် ကခးဝဲဒၣ်လၢကဘီယူၤ, တနီၤနီၤန့ၣ် ကခးဝဲဒၣ်လၢ helicopter အိၣ်, helicopter လၢအခးတၢ်အိၣ်တကျါယါ, တမ့ၢ်လၢ helicopter လၢတီပှၤညီကျါန့ၣ်ဘၣ်, အိၣ်တကျါန့ၣ်မ့ၢ်နီၤ. သနာ်က့ဒီး တၢ်လၢအဝဲဒၣ် AIM-120D တခါန့ၣ် ပမ့ၢ်ဘၣ်တဲလၢ missile လၢပှၤခးဝဲဒၣ်လၢကဘီယူၤအကျါန့ၣ် တဲဝဲဒၣ်လၢမ့ၢ်ဝဲဒၣ် missile တကလုာ်လၢ အပတီၢ်ထီကတၢၢ် အအိၣ်ဝဲဒၣ် the last top model လၢအဟ့ၣ်ဆါန့ၢ်ဝဲဒၣ်အသိၣ်အမှံၤလီၤ. ဒီးတၢ်ကဘၣ်ခးဝဲဒၣ်လၢကဘီယူၤ F-16 တရၢန့ၣ်မ့ၢ်နီၤ. ဒီးတၢ်လၢ Taiwan န့ၣ် အအိၣ်ဝဲဒၣ်ဒီးအကဘီယူၤ F-16 Block 70 ကဘီယူၤ F-16 နာ်က့ အိၣ်အမျိုးမျိုး တမူတကိးသ့ၣ် 15 နာ်က့ အိၣ်အမျိုးမျိုး မ့ၢ် A မ့ၢ် I သ့ၣ်ညါမး. သနာ်က့ဒီးအဝဲဒၣ် Taiwan န့ၣ် အအိၣ်ဝဲဒၣ်ဒီးအကဘီယူၤလၢအကိးဝဲဒၣ် F-16 Block 70 န့ၣ်, ဒီးတဲဝဲဒၣ်တၢ်လၢကဘီယူၤ F-16 Block 70 န့ၣ် နအဲၣ်ဒိးထီဝဲဒၣ်မျိာ်ဖဲလဲၣ်တကလုာ်လၢနထီန့ၢ်, ဒ်သိးန့ၣ် ကဘီယူၤတနီၤနီၤန့ၣ် တမ့ၢ်လၢအဝဲဒၣ်နထီဝဲဒၣ်မျိာ်န့ၢ်ခဲလၢာ်ဘၣ်. ဒီးအါတက့ၢ်အမဲရကၤကဘီယူၤန့ၣ် ပှၤမ့ၢ်ပှ့ၤန့ၣ် ပှၤကဘၣ်ဟံးဝဲဒၣ်ကျိချံန့ၣ်လၢအမဲရကၤအိၣ်လီၤ. ဘၣ်မနုၤအဝဲကဘီယူၤတ့ထီၣ်ဝဲဒၣ်ဒီးကျိချံ မျိာ်လၢတၢ်ကခးလၢကဘီယူၤသ့ၣ်တဖၣ်န့ၣ် အဝဲသ့ၣ်တ့ဝဲဒၣ်လၢအ number ကဲးလိာ်သး အဘၣ်လိာ်သး အဒီတွဲဒီတွဲယဲန့ၣ်မ့ၢ်နီၤ. စံးတၢ်န့ၣ်ဒီး နမ့ၢ်လဲၤပှ့ၤဖဲန့ၣ် နဘၣ်လဲၤပှ့ၤကျိချံဖဲန့ၣ်လီၤ. အဃိန့ၣ် ပှၤတနီၤနီၤန့ၣ် တစဲးဝဲဒၣ်အဝဲဒၣ်အမဲရကၤကဘီယူၤဒိၣ်ဒိၣ်ဘၣ်. ဒီးတနီၤနီၤန့ၣ် စဲးဝဲဒၣ်လၢ Euro သ့ၣ်တဖၣ်န့ၣ် တ့ထီၣ်ကဘီယူၤ မဟါကအၢပှၤတဂၤဟဲစးယၤတဲဝဲဒၣ် အဲကလံးန့ၣ် အတ့ကဘီယူၤ အကဘီယူၤအမ့ၢ် အဲကလံးန့ၣ် အတ့ကဘီယူၤနီၤ တတ့ဘၣ်တမ့ၢ်အတ့တၢ်ဟီ. ဒီးအဝဲ ထံကီၢ်လၢ Asia တနီၤနီၤမ့ၢ်နီၤ ထံကီၢ်လၢအတတ့ကဘီယူၤသ့ၣ်တဖၣ်ဘၣ်န့ၣ် လီၢ်ကီဝဲဒၣ် ကီၤလၤဝါအကဘီယူၤလၢအပတီၢ်ထီသ့ၣ်တဖၣ်န့ၣ် တနီၤနီၤန့ၣ် လဲၤဃၣ်ခိၣ်ဒီးလဲၤပှ့ၤဝဲဒၣ်ကဘီယူၤလၢ EU ထံကီၢ်သ့ၣ်တဖၣ်တ့ဝဲဒၣ်န့ၣ် ဒီးတၢ်လၢ EU ထံကီၢ်ကဘီယူၤသ့ၣ်တဖၣ်န့ၣ် တဲဝဲဒၣ်လၢ နပှ့ၤလံဘျီန့ၣ် နကထီဝဲဒၣ်အမဲရကၤကျိချံဒီးန့ၣ် နကထီဝဲဒၣ်လၢ EU နကလဲၤပှ့ၤကျိချံ နကလဲၤပှ့ၤဝဲဒၣ်မျိာ်ဖဲလဲၣ်တခါလဲၣ်လၢကီၢ်ဖဲလဲၣ်တဘ့ၣ်န့ၣ် နဟဲက့ၤထီန့ၢ်မး. ဘၣ်ဆၣ်သနာ်က့ မ့မ့ၢ်လၢအမဲရကၤတၢ်န့ၣ် တမ့ၢ်ကဲန့ၣ်ခဲလၢာ်ဘၣ်. သနာ်က့ဒီး မ့မ့ၢ်လၢ block မ့မ့ၢ်လၢ F-16 block 70 န့ၣ် ကယဲၢ်မ့ၢ်လၢအမဲရကၤအကျိအမျိာ်ဖဲလဲၣ်တကလုာ်လဲၣ်န့ၣ် နထီအဘၣ်ခဲလၢာ်လီၤမ့ၢ်နီၤ နထီနသူန့ၢ်ခဲလၢာ်လီၤ. အဃိန့ၣ် မ့ၢ်တဲဒီး ဘီၣ်ထီၣ်ညီထီၣ်ဝဲဒၣ် တမ့ၢ်လၢပှ့ၤခါဒီးဘၣ်ပှ့ၤတၢ်တခါလီၤ ပှ့ၤကျိချံခါဒီးဘၣ်ပှ့ၤတၢ်တခါလီၤဒီး အဝဲကဝီၤက့ၤတဘျီတခီၣ် အဝဲနမ့ၢ်လိၣ်ဘၣ်ဒီး နဃုတဘၣ်ဘၣ်ဖုးဘၣ်. အဃိန့ၣ် ဒ်လဲၣ်ဒ်လဲၣ် မ့မ့ၢ်လၢတၢ်တခါန့ၣ် နကဟံးဝဲဒၣ်မျိာ်ဖဲလဲၣ်နထီန့ၢ်လီၤ. ဘၣ်ဆၣ်န့ၣ် ကဘၣ်မ့ၢ်ဝဲဒၣ်လၢအမဲရကၤမျိာ်ချံလီၤမ့ၢ်နီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်ဒီးအဝဲ Taiwan န့ၣ် ခဲခဲန့ၣ် စးထီၣ်ထီဝဲဒၣ်လၢကဘီယူၤလံ, ဒီးယူၤထီၣ်ယူၤလီၤဝဲဒၣ်ဒီးပှၤထံၣ်ဝဲဒၣ်န့ၣ်သ့ဒ်လဲၣ်. ပှၤထံၣ်ဝဲဒၣ်သ့ဒ်လဲၣ်န့ၣ် ခီဖျိသးလၢ လၢဆံတၢၢ်လၢအကဲဝဲဒၣ် Taiwan အကီၢ်ခိၣ်ခဲခဲတဂၤန့ၣ် အဝဲမ့ၢ်လဲၤတၢ်က့ၤတၢ်ဖဲလဲၣ်လဲၣ်, မ့ၢ်လဲၤတၢ်က့ၤတၢ်ဟးဝဲဒၣ်ကီၢ်ဖဲလဲၣ်တဘ့ၣ်လဲၣ်န့ၣ် အဝဲမ့ၢ်ဒိးထီၣ်ကဘီယူၤန့ၣ် တဲဝဲဒၣ်လၢ ကဘီယူၤတခါအံၤ ဒီးထီဝဲဒၣ်ဒီးမျိာ်လၢပကိးဝဲဒၣ် AIM-120D တခါအံၤန့ၣ် ပိာ်ခံမ့ၢ်နီၤ, ဂၤ ပမ့ၢ်ဘၣ်တဲန့ၣ် ပိာ်ခံလၢမဲာ်ညါ လၢလီၢ်ခံလၢကပိာ်ကပၤအံၤမ့ၢ်နီၤ, ပတီၢ်ထဲထဲန့ၣ်ညါ, ဘၣ်မနုၤအဃိလဲၣ် တၢ်အဝဲအိၣ်ဝဲဒၣ်လၢတၢ်ဘၣ်ယိၣ်က့ၤ, အဃိန့ၣ် ပမ့ၢ်က့ၤကွၢ်ဒီးအဝဲဒၣ် Taiwan န့ၣ် အကီၢ်ခိၣ်န့ၣ် ထီဖဲလဲၣ်တဂၤလဲၣ်န့ၣ်ဆူၣ်, ထီဖဲလဲၣ်တဂၤန့ၣ်ဆူၣ်လၢအကဟ့ၣ်ဝဲဒၣ်အစုတရိးအစုပူၤန့ၣ် တအိၣ်နီတဂၤဘၣ်. ဒီးလဲၤတၢ်က့ၤတၢ်ထီၣ်ထီၣ်လီၤန့ၣ် အိၣ်ဝဲဒၣ်ဒီးဒုၣ်ဒါရၤမး ယူၤထီၣ်ယူၤလီၤလဲၤဖဲလဲၣ်ဖဲလဲၣ်န့ၣ် တဲဝဲဒၣ်ကဘီယူၤတခါအံၤန့ၣ် ဘၣ်ဂၤအီၤဒီးဘၣ်တီဝဲဒၣ်ဒီးမျိာ်တခါန့ၣ်လီၤ. ဒီးတဲဝဲဒၣ်မျိာ်တခါအံၤန့ၣ် ခးတၢ်န့ၣ်ဟီဒုးတမ့ၢ်လၢယံၤပသ့ဘၣ်. ခးတၢ်န့ၣ်တုၤလၢ 160 kilometer, 160 kilometer မ့ၢ်တဲလၢယံၤဖးယံၤညါက့ၤ. တၢ်ဘၣ်မနုၤဃိလဲၣ် တၢ်ကဲဝဲဒၣ်မျိာ်လၢပှၤခးဝဲဒၣ်လၢကဘီယူၤလၢယူၤထဲန့ၣ် ဘၣ်တဲဖးယံၤလံမ့ၢ်နီၤ, တမ့ၢ်လၢပတဲဝဲဒၣ်အဝဲဒၣ်မျိာ်လၢယူၤပာ်တရံးဟီၣ်ခိၣ်တရၢ ဒ်သိးပကိးဝဲဒၣ် ICBM အဝဲဒၣ် hypersonic တရၢန့ၣ်တမ့ၢ်ဘၣ်မ့ၢ်နီၤ. အဝဲအံၤလၢ တၢ်ကစီၣ်လၢပမၤန့ၢ်ဝဲဒၣ် ခီဖျိတုၤလီၤဝဲဒၣ်လၢစးထီၣ်သူဝဲဒၣ်လံ. အဃိဒီးတရူးန့ၣ် နသ့ၣ်ညါလီၤ တရူးကတူၢ်ဘၣ်ဝဲဒၣ်ဒ်လဲၣ် တရူးတကဲးဘၣ်, တရူး degree ထီၣ်. အဃိသတးန့ၣ်ဒီး ကီၢ်ခိၣ်ထီၣ်ဖဲလဲၣ်ဂၤဖဲလဲၣ်ဂၤလၢ အမဲရကၤနာ်က့န့ၣ် တရူးတဲဝဲဒၣ်လၢ မ့ၢ်ဘၣ်ဃးလၢ Taiwan အတၢ်ဂ့ၢ်န့ၣ် တလိၣ်ဟဲမၤဆိဘၣ်, မ့ၢ်ဘၣ်ဃးလၢ Taiwan မနုၤမးဟဲမၤဆိဘၣ်. အတဲဝဲက့မးမး အတဲဝဲဘျုးနံၣ်လံဘၣ် ယစးထီၣ်လၢယတဲတၢ်ကစီၣ်န့ၣ် အတဲဝဲက့မးမး ဘၣ်ဆၣ်သနာ်က့ အမဲရကၤဒူၣ်န့ၣ်မၤတမၤလီၤ. အမဲရကၤဒူၣ်န့ၣ် ဆါန့ၢ်စုဝဲဒီးဆါလီၤ. အမဲရကၤဒူၣ်န့ၣ် လဲၤဒုးလိတၢ်ဖဲန့ၣ်လူလီၤ. ဆှၢထီၣ်ဆှၢလီၤအသုးကဘီသ့ၣ် လ့ၣ်ထီၣ်လ့ၣ်လီၤဖဲ Taiwan ပာ်လီၤ. ဒီးပတထံၣ်ကီးလၢအဒုးလိာ်သးနီတဘျီတက့ၢ်ဘၣ်လၢ Taiwan ဒီး တရူးမ့ၢ်ဂ့ၤ, ဒီးတရူးကခးဝဲဒၣ် အမဲရကၤကဘီချံမ့ၢ်ဂ့ၤဒီး ပတထံၣ်ဘၣ်စ့ၢ်ကီး ဘၣ်ဆၣ်န့ၣ် ပနၢ်ဟူအီၤဒီးက့မးမးလီၤမ့ၢ်နီၤ. အဃိသတးဒီး တဂၤဂၤတၢ်ဟဲဝံလီၤ တမူတကိးသ့ၣ်, တဂၤဂၤတၢ်ဟဲဝံလီၤ Taiwan နာ်က့ဒီး ခဲကတၢ်ဟဲဝံကကဲဒ်သိး အကကဲထီၣ်ဝဲဒၣ်ဒ်သိး Ukraine ဒီး ပတသ့ၣ်ညါစ့ၢ်ကီးဘၣ်. ဒီးအဝဲ ကွၢ်ဟုၣ်ဝဲဒၣ် Ukraine တၢ်ဒုးန့ၣ်ဒီး ကဲထီၣ်တၢ်မၤလိလၢအဂီၢ်ဒီဒူၣ်ဒီထၢညါ အဝဲနာ်က့ကဘၣ်ကတဲာ်ကတီၤသး မုၢ်တနံၤလၢတရူးမ့ၢ်ဒုးအီၤဒီး ဘၣ်မနုၤဃိလဲၣ် တရူးန့ၣ်စံးလိသးလၢတၢ်ဒုးန့ၣ် ဆှၣ်တရံးဝဲဒၣ် Taiwan အဝဲ အကိးတဘ့ၣ်န့ၣ်န့ၣ် ကဘၣ်ဝးတရံးဝဲဒ်လဲၣ် ကဘၣ်ဘျီးတံၢ်ဝဲကျဲဒ်လဲၣ် ဒ်သိးလၢ Taiwan ကပှၤမ့ၢ်ဝးထံၣ်အီၤလီၤဒီး တၢ်မၤစၢၤဟဲတန့ၢ်နီတပူၤလၢၤဘၣ် အတဒ်သိးလၢ Ukraine ဘၣ် Ukraine န့ၣ် လၢအကီၢ်လၢလီၢ်ခံမုၢ်နုာ်ခံပူၤန့ၣ် ပှၤဟဲသွံၣ်န့ၢ်အီၤန့ၣ်ဒ်လဲၣ်ဒိၣ်န့ၣ် အိၣ်ပၠးလၢကိးတဘ့ၣ်န့ၣ် အလိၤန့ၣ်န့ၣ် ပှၤမ့ၢ်ဝးတံၢ်အီၤဝးလီၤန့ၣ် အမဲရကၤလဲၤတသ့လၢၤ တၢ်တသ့လၢၤ တၢ်စုတၢ်ဝဲၤကဟဲကျဲတအိၣ်နီတဘိဘၣ်. ဘၣ်ဆၣ်သနာ်က့ Taiwan န့ၣ် ဆံးဆံးဖိတဘ့ၣ်နာ်က့န့ၣ် အ strong ဒိၣ်မး နမ့ၢ်ကွၢ်လၢအမိၢ် ခဲခဲအဝဲသ့ၣ်အကီၢ်ခိၣ်ထီၣ်ဖဲလဲၣ်တဂၤလဲၣ် ထံဖိကီၢ်ဖိကမျၢၢ်န့ၣ် ဃူမး တပျံၤတရူးဘၣ်ဒီး တအဲၣ်ဒိးကဲ ပာ်ဖှိၣ်ဃုာ်အသးဒီးတရူးယဲၢ်ဘၣ် အနကီၢ်န့ၣ်မ့ၢ်ကကွၢ်တၢ်စံၣ်စိၤလၢတရူးလီၤ. ဘၣ်ဆၣ်န့ၣ် Taiwan န့ၣ် နလဲၤကိးလၢတရူးတအဲၣ်ဘၣ် သးဝဲဒၣ်န့ၣ် Taiwanese လီၤမ့ၢ်နီၤ. အဝဲန့ၣ်တခါ ဒီးပကလဲၤဝဲဒၣ်ဆူမဲာ်ညါတခါ ပကတဲန့ၢ်သးလၢ Gaza တၢ်ဂ့ၢ်တစဲးဖိနီၤ ယဆိကမိၣ်ယကလဲၤတဲဆိဝဲဒၣ် Gaza တၢ်ဂ့ၢ် အဝဲတခါဒီး ယဒုးနဲၣ်ဝဲဒၣ်ကဘီယူၤလၢပတဲဝဲဒၣ်ကဘီယူၤ ကဘီယူၤ block ကဘီယူၤ F-16 block 70 န့ၣ် အဝဲပိၢ်စၢ်မၤသးကဲအံၤ ဒီးအဝဲထီၣ်ဝဲဒၣ်မျိာ်တခါအံၤအံၤ မျိာ်တခါအံၤဒ်န့ၣ် နကွၢ်တဒိၣ်ဘၣ်နီၤ အဝဲဃဲၤဃဲၤဖိဖးထီကွ့ ဒီးယနဲၣ်မ့ၢ်ကနမ့ၢ်နီၤ အဝဲပှၤကထီၣ်ဝဲဒၣ်ဒ့ဆံဖီလာ်ဖဲအံၤ ဒီးအဝဲမ့ၢ်ခးတၢ်န့ၣ်န့ၢ်ဝဲဒၣ်တုၤလၢ 160 kilometer န့ၣ်လီၤ. ဒီးမ့ၢ်ဝဲဒၣ်လၢအမဲရကၤဟ့ၣ်ဝဲဒၣ် မျိာ်လၢပှၤခးလၢကဘီယူၤန့ၣ် ပတီၢ်ထီကတၢၢ်န့ၣ်လီၤ တဲဝဲဒၣ်ကန့ၣ်မ့ၢ်နီၤ. ဘၣ်ဒ်န့ၣ် ပကလဲၤဝဲဒၣ်ဆူတၢ်မဲာ်ညါတခါလၢ Gaza တၢ်ဂ့ၢ်ကဲ သမူသကိးသ့ၣ်ပိာ်ထွဲထီၣ်ခံလၢ Gaza နီၤ Gaza ဒုး သမူသကိးသ့ၣ်ဘၣ်ဃးဝဲဒၣ်လၢ ceasefire ဒုး အကဆဲးလဲၤဝဲဒၣ်ဒီးမ့ၢ်တၢ်လၢအကီန့ၣ်လီၤ. ဘၣ်မနုၤဃိလဲၣ် တၢ်တဝီန့ၣ် phase one ဒီးဝံၤလံ ပှၤကျဲတန့ၢ်နီတဂၤဘၣ် ဒီး phase two တလဲၤဘၣ် ဒီး hostage န့ၣ်န့ၣ် တၢ်ဘူၣ်တၢ်တီၢ်ကမၤသးဒ်လဲၣ် ပတသ့ၣ်ညါဘၣ်. ခီဖျိသးလၢ phase two တလဲၤဘၣ်အဃိန့ၣ်ဒီး phase two တၢ်အၢၣ်လီၤသ့ၣ်တဖၣ်န့ၣ်ဒီး မတၤမၤမၤထွဲတန့ၢ်ဘၣ်. အဃိသတးန့ၣ်ဒီး အံၣ်စရ့လးကဝးတံၢ်ဝဲဒၣ် Gaza တဘ့ၣ်န့ၣ် ကဒီးအသီတဝီ ဒီးအသုးဒီးအကါထဲးဒီးအကါသုးသ့ၣ်တဖၣ်န့ၣ် ဝးဝး ခီဖျိသးလၢပံာ်တံၢ်ဝဲဒၣ် တၢ်မၤစၢၤအကျဲသ့ၣ်တဖၣ်လၢဝဲနုာ်လီၤဝဲဒၣ် လၢ Gaza အပူၤ ဒီးလီၤဆီဒၣ်တၢ် Philadelphia နီၤ Philadelphia လၢကီၢ်ဆၢလၢပကဲဘူးဝဲဒၣ်ဒီး Egypt အံၣ်စရ့လးသုးအိၣ်ဖဲန့ၣ်န့ၣ် Hamas မၢဝဲဒၣ်အံၣ်စရ့လးထုးကွံာ်သုး အံၣ်စရ့လးတထုးကွံာ်ဘၣ်. အံၣ်စရ့လးမ့ၢ်တထုးဘၣ် အံၣ်စရ့လးလဲၤကဝးထီၣ်ဝဲဒၣ်အါန့ၢ်အလီၢ်ဒံး လၢကျဲဒ်ပံာ်တံၢ်အသးကဲအံၤအဖီခိၣ်န့ၣ် တၢ်မနုၤကဲထီၣ်သးလဲၣ် လၢ Gaza ပူၤခဲန့ၣ် တဲဝဲဒၣ်လၢမ့ၣ်အူဖးဆါတန့ၢ်လၢၤဘၣ် တၢ်မၤစၢၤတလဲၤလၢၤဘၣ်. ပကတဲတ့ၢ်မးလၢတၢ်သးဝံၤလီၤဒိစးထီၣ်အိၣ်ဒီးအသီတဘျီလံ ဒီးပှၤကမျၢၢ်ဖိသ့ၣ်တဖၣ်န့ၣ် မ့ၣ်အူမ့ၢ်တအိၣ်လၢၤဘၣ်ဒီးထံဒီးနအီၣ်တလဲၤလၢၤဘၣ် မနုၤမတၤမ့ၢ်နီၤ ကယဲၢ်မ့ၢ်တၢ်မၤစၢၤသ့ၣ်တဖၣ်န့ၣ် ပတုာ်သးလီၤန့ၣ် တၢ်ကီတၢ်ခဲအိၣ်ထီၣ်ဒီးဝဲဒၣ်လံ လဲၤလဲၤအိၣ်ထီၣ်ဖဲဂ့ၤခိၣ်ထီၣ် လဲၤလဲၤအိၣ်ထီၣ်ဂ့ၤခိၣ်ထီၣ် ပှၤတအိၣ်ဂ့ၤဘၣ်အဖီခိၣ်န့ၣ်ဒီး အဝဲတၢ်ကီတၢ်ခဲ ဒီးပှၤလၢအကမၤတၢ်န့ၣ် သ့ၣ်ညါမ့ၢ်တၢ်မနုၤလီၤ UN UN ဟဲတဲဒီးလံ တၢ်ဖံးတၢ်မၤကဲအံၤ အံၣ်စရ့လးတၢ်ဖံးတၢ်မၤလၢ Gaza ပူၤန့ၣ် မၤသးကဲအံၤ မနုၤမတၤ အဝဲအံၤန့ၣ် ဘၣ်ယိၣ်ဝဲဒၣ်လၢ တၢ်သံတၢ်ပှၢ်ဒီးတၢ်သးဝံၤလီၤဒိကအိၣ်ထီၣ်ဝဲဒၣ်ဖးဒိၣ်တဝီကဒီးလၢ အဝဲဒၣ် Gaza ပူၤန့ၣ်လီၤ. လၢအပူၤကွံာ် အံၣ်စရ့လးပံာ်ပံာ်ကျဲန့ၣ် ပှၤတရၢန့ၣ် ဘၣ်ကွၢ်ဆၢၣ်မဲာ်တၢ်ဖးနးညါဒီး ဒ်သိးဝဲတဲန့ၣ် ဖိဒံဖိသၣ်သ့ၣ်တဖၣ်န့ၣ် အဝဲဒၣ်လီၤ တၢ်ဝံၤသံအိၣ်ဒီဒူၣ်စ့ၢ်ကီးမ့ၢ်နီၤ လၢပတဲဝဲဒၣ်ပှၤ Palestine ကမျၢၢ်ဖိတရၢန့ၣ် အဝဲအံၤန့ၣ် UN တဲဝဲဒၣ်လၢဘၣ်ယိၣ်ဝဲဒၣ်လၢ ကအိၣ်ထီၣ်ဒီးအသီတဝီန့ၣ်လီၤ. ဒီးအိၣ်ထီၣ်သ့ ကျဲမ့ၢ်တအိးဟိထီၣ်အသးဘၣ်ဒီး တအိၣ်ထီၣ်ထဲတၢ်အီၣ်တၢ်အီဘၣ်ဒီး လၢတၢ်သူတၢ်စွဲမ့ၣ်အူဖးဆါ တၢ်လၢအဂုၤအဂၤ တဲဝဲဒၣ်မုၢ်နၤခီန့ၣ် တၢ်ဂၢၢ်က့ၤ Gaza ခဲကဲအံၤန့ၣ် လဲၤတတုၤဘၣ် ယကွၢ်ဒီးဂၤတၢ်ကူၣ်တၢ်ကဲၤ သနာ်က့မုၢ်နၤခီန့ၣ် တၢ်ဂၢၢ်က့ၤ ဆ့တအိၣ်ယၣ်တအိၣ်ဘၣ်တဲဝဲဒၣ် အဃိသတးန့ၣ်ဒီး အဝဲပကကွၢ်ဆူမဲာ်ညါကမၤဒီးသးကဲလဲၣ် ဒီးတၢ်ခးလိာ်သးလၢ West Bank နီၤ ဒီး West Bank န့ၣ် ခဲကဲပတဲလၢ Gaza ဒီး တမ့ၢ်ထဲ Gaza ဘၣ် ခးလိာ်သးစဲးပြဲးစဲးပြဲးအိၣ်လၢ West Bank တဘ့ၣ်န့ၣ် ဒ်သိးပတဲန့ၣ်နီၤ ခီဖျိသးလၢအဝဲဒၣ် Donald Trump န့ၣ် ဒုး approve ဝဲဒၣ် အံၣ်စရ့လးကလဲၤတ့ထီၣ်န့ၢ်ဝဲဒၣ်အပှၤယူဖိဟံၣ်လၢ West Bank ဒ်သိးပတဲမ့ၢ်သးလၢအပူၤကွံာ်န့ၣ်မ့ၢ်နီၤ အဖျၢၣ် 4800 ညါ အဃိသတးန့ၣ်ဒီး လဲၤဝဲနုာ်လီၤ မၤပျီကျဲ ခွဲးပျီကျဲ ဟီၣ်ကံၣ်ဝဲဒၣ်ပှၤ Palestine ဖိအိၣ်ဝဲဒၣ်ဖဲ West Bank တရၢန့ၣ် ဟီၣ်ကံၣ်လီၤဟဲက့ၤတသ့လၢၤဘၣ်. ဒီးလၢတၢ်အိၣ်ပံၤပူၤသးက့ဖီခိၣ်န့ၣ် နသ့ၣ်ညါလီၤနီၤ တၢ်အ့ၣ်လိာ်သးစဲးပြဲးပြဲးစဲးပြဲးပြဲး တၢ် ပယဲလဲၣ် ခးလိာ်သးစဲးပြဲးပြဲးစဲးပြဲး အိၣ်ဝဲဒၣ်ကိးမုၢ်နံၤနီၤ လၢအဝဲဒၣ် West Bank ပူၤန့ၣ် ဒီးအါန့ၢ်အန့ၣ်န့ၣ်နီၤ တဲဝဲဒၣ် လၢ တၢ်ကစီၣ်မ့ၢ်နီၤ တၢ်ကစီၣ်တဲဝဲဒၣ်ကဲန့ၣ် ခီဖျိသးလၢတဲဝဲဒၣ် တၢ်ဒွဲၣ်အူဝဲဒၣ်ကါသ့ၣ်တဖၣ်န့ၣ်မ့ၢ်နီၤ ဘျီတဲဝဲဒၣ်လၢပှၤ IDF သုး တဲဝဲဒၣ်လၢအံၣ်စရ့လးသုးသ့ၣ်တဖၣ်န့ၣ် ဟးဒွဲၣ်အူဝဲဒၣ်ပှၤကမျၢၢ်ဖိအကါ ပှၤ Palestine ကါသ့ၣ်တဖၣ်န့ၣ်ဒီး ဒ်သိးပတဲန့ၣ် တၢ်သ့ၣ်တဖၣ်န့ၣ် အဝဲအိၣ်ထီဘိလီၤ. ဒွဲၣ်အူကါ ဒွဲၣ်အူဘၢ မနုၤမတၤန့ၣ်မ့ၢ် ကဲထီၣ်သး အဃိန့ၣ် ဖျါသးလၢ West Bank အပူၤနာ်က့ခဲန့ၣ် တၢ်မုာ်တၢ်ခုၣ်တအိၣ်အါအါလၢၤဘၣ်. ဒီးဒ်သိးလၢ UN ပာ်လီၤန့ၢ်အဝဲသ့ၣ်လၢညါခါနာ်က့န့ၣ် နာ်က့ယၤက့ ဂၤက့ဂၤက့ဒီး ခဲကဲအီၤဒီး ခီဖျိသးလၢ Netanyahu ပျဲလီၤဝဲဒၣ်အပှၤ အသုးဒီး ဒ်သိးလၢကလဲၤ construction ထီၣ်ဝဲဒၣ် အဟံၣ်အဃီလၢအတိာ်ပာ်ဝဲဒၣ်အ project သ့ၣ်တဖၣ်န့ၣ် ဖီခိၣ်န့ၣ်ဒီး ကမျၢၢ်ဖိတနီၤနီၤလၢ Palestine န့ၣ် သူၣ်တဘၣ်သးတဘၣ်န့ၣ် မၤဝဲဒၣ် မၤဒွဲၣ်အူဒၣ်မတၤခးသံလိာ်သးအုးသ့ၣ်တဖၣ်န့ၣ် အိၣ်ဝဲဒၣ်စဲးပြဲးစဲးပြဲး တၢ်တမုာ်တၢ်တယုၢ်လၢၤဘၣ်ဒီး ဘၣ်ယိၣ်ဝဲဒၣ်လၢတယံာ်ဘၣ်ဒီး ခဲကအု West Bank ဘ့ၣ်န့ၣ် ကကဲထီၣ်ဘၣ်ဖုးဒ်သိး Gaza န့ၣ်လီၤ. တၢ်ဘၣ်ယိၣ်အိၣ်ဝဲဒၣ်ကဲကဲန့ၣ် အဝဲန့ၣ်တခါလၢပနၢ်ဟူဘၣ်နီၤ ဒ်သိးပတဲန့ၣ် ပှၤလၢအကျဲၤတၢ်တရၢတကျဲၤ တကဲထီၣ်ဒံးဘၣ် ဒီး Hamas တရၢနာ်က့န့ၣ် တဲဝဲဒၣ် မ့ၢ်တဂုာ်ကျဲးစၢးကတိၤ အံၣ်စရ့လးမ့ၢ်တမၤဝဲဒၣ် အဝဲဒၣ် phase two တၢ်ပတုာ်တၢ်ခးတၢ်အၢၣ်လီၤသ့ၣ်တဖၣ်န့ၣ်ဘၣ်န့ၣ် တဲဝဲဒၣ် ဆဲးဆီးဝဲဒၣ်လၢ hostage လၢအဖီၣ်န့ၢ်သ့ၣ်တဖၣ်န့ၣ် ကသံအါထီၣ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢအံၣ်စရ့လးတဲဝဲဒၣ်လဲၣ် နမ့ၢ်တပျဲလီၤဝဲဒၣ် hostage သ့ၣ်တဖၣ်န့ၣ် ခဲလၢာ်ခဲဆ့ဘၣ်န့ၣ်ဒီး တဲဝဲဒၣ် ပကဝဲနုာ်လီၤခးတၢ်သီတဘျီဒီး ပကမၤအါန့ၢ်လီၤ ကျဲဒ်ပံၤတံၤဖးရၤလံ နာ်က့ဒီး သ့ၣ်ညါဘၣ် ပကကွၢ်သုနီၤ ဒီးပိာ်ထွဲထီၣ်ခံလၢ Donald Trump တဲစ့ၢ်ကီးဝဲဒၣ် အလၢရၤသဲၣ်ဖးခါန့ၣ်ဒီး ပနၢ်ဟူဖးယံာ်လံ. ဒီးခဲခဲဒီး ပထံၣ်ဘၣ်ဝဲဒၣ်လၢ Hamas န့ၣ် တကဲထီၣ်ဘၣ်နီၤ phase two တကဲထီၣ်ဘၣ် phase three တကဲထီၣ်ဘၣ် တပျဲလီၤဝဲဒၣ်ဘၣ် ခဲခဲန့ၣ် အိၣ်ဒံးဝဲဒၣ်အဂၤ 50 ဘျဲၣ်ဒံး ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ် အဂၤ 50 ဘျဲၣ်န့ၣ် အ 20 ဘျဲၣ်န့ၣ် ကဲအကၠိၣ် အ 20 ဘျဲၣ်န့ၣ် အကဲဝဲဒၣ်အမူ အဃိသတးန့ၣ်ဒီး မၤကလဲၣ် ဒီး Donald Trump ခဲခဲ အ busy ပၠးလၢတၢ်ဂုၤတၢ်ဂၤဒီဒူၣ်ဒီထၢ အထံလီၢ်ကီၢ်ပူၤစံးဘှါယ့လီၤဖဲဖဲအံၤန့ၣ် အဝဲတၢ်ကိၢ်တၢ်ဂီၤဘၣ်က့ ခဲခဲန့ၣ် မၤသးလၢ Donald Trump န့ၣ် ပှၤမ့ၢ်လဲၤသံကွၢ်ဘၣ်ဃးလၢခဲခဲန့ၣ် အမဲရကၤန့ၣ် အဝဲဒၣ် market အမဲရကၤ trade သ့ၣ်တဖၣ်န့ၣ်န့ၣ် စ့လီၤ ဘီဒ်ဒီးစံးဘှါယ့လီၤသ့ၣ်တဖၣ်န့ၣ် ဖီခိၣ်န့ၣ် မၤသးအကလုၢ်အစံးဆၢတၢ်န့ၣ် အကလုၢ်န့ၣ်လီၤကၢ်တက့ၢ် အတစရီထီဒိၣ်လၢညါလၢၤဘၣ်. ဘၣ်မနုၤဃိလဲၣ် ထံဖိကီၢ်ဖိဒုးအိၣ်ထီၣ်ဝဲဒၣ်တၢ်သံကွၢ်ဒီဒူၣ်ဒီထၢ အတမ့ၢ်ထဲထံဖိကီၢ်ဖိမုၢ်ဆ့ၣ်မုၢ်ဂီၤဘၣ် လီၤဆီဒၣ်တၢ်ပှၤ business မ့ၢ်ပှၤမၤဝဲဒၣ်မုၢ်ကျိၤဝဲၤကွာ် ပှၤမၤအီၣ်စံာ် ပှၤမၤအီၣ်ပှဲၤတရၢန့ၣ်မ့ၢ် ခဲခဲဘၣ်ဒိဘၣ်ထံးလၢာ်ဒုး မၤကလဲၣ်ရၣ်နတၢ်ခါအံၤန့ၣ် ထဲရံၣ်ဟဲခဲဘၣ်ဒိဘၣ်ထံးယၤလၢာ်လံ မ့ၢ်နစိာ်လီၤကွၢ်တက့ၢ် ဒီးအဝဲပှၤမ့ၢ်ထံဖိကီၢ်ဖိ အဝဲဒၣ် business မ့ၢ်ဖးဒိၣ်ဖးတုၤသထ့တရၢန့ၣ်လၢအမၤအီၣ်စံာ်ပှဲၤယဲန့ၣ် မ့ၢ်လဲၤဟ့ၣ်အီၤတၢ်ကစီၣ်ယဲန့ၣ်ဘျီဒီး မၤသးဝဲစိာ်လီၤခီကဲး မ့ၢ်ကဲန့ၣ် Canada Mexico ပတုာ်ဒီးခံသီသၢသီ ကဲပကက့ၤစးထီၣ်ဒီးအပတုာ်ဒီးတလါမၤဝဲကဲန့ၣ် အဃိန့ၣ်လၢတၢ်ဂ့ၢ်ကဲန့ၣ်အဃိန့ၣ် ဖဲလၢမဟါတနံၤ ဖဲဒၣ်လၢမဟါတနံၤအဝဲ Donald Trump ဒိးသမံသမိးအသးလၢဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်လၢစံးဘှါယ့လီၤဝဲဒၣ်လၢ အမဲရကၤခဲခဲအံၤ ဒီးကမျၢၢ်ဖိဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်မၤလီၤတဲာ် လီၤတဲာ်ဝဲဒၣ်လၢတၢ်ဖံးတၢ်မၤဒီဒူၣ်ဒီထၢ ကမျၢၢ်ဖိဘၣ်ကွၢ်ဆၢၣ်မဲာ်ဒီးတၢ်ပှ့ၤကလံၤခဲအံၤဒိၣ် ဒီးလီၤဆီဒၣ်တၢ်ဆီဒံၣ်အမနုၤအမတၤသ့ၣ်တဖၣ်န့ၣ် ဒီးအဝဲ ပကတဲလဲၣ် အတဲဝဲဒၣ်တၢ်ဝဲန့ၣ် မ့ၢ်ဝဲဒၣ်လၢသးမၤဝဲဒၣ်တၢ်မၤဖးဒိၣ်လၢသးကဟဲက့ၤကၠီၤဝဲဒၣ် ကီၢ်အမဲရကၤတၢ်ထူးတၢ်တီၤ ကကဲဒိၣ်ထီၣ်ဘီဘီမုၢ်မုၢ်ဒ်သိးလၢ ကျိၣ်စ့သ့ၣ်တဖၣ်န့ၣ် ခဲကနံၣ်န့ၣ် ပာ်အလီၤမးတအိၣ်ဘၣ် သူအလီၤမးတအိၣ်ဘၣ် သနာ်က့ခဲန့ၣ်လၢ foundation စးထီၣ်သးခီၣ်ထံးန့ၣ်ဒုး ပတဲဝဲဒၣ်လၢ transition တၢ်ကီတၢ်ခဲဒုးကအိၣ် တဲဝဲဒၣ် just temporary တကၠိတလီၢ်လီၤ တၢ်တကၠိတလီၢ်န့ၣ် လီၤပျံၤထဲလဲၣ်တလီၤပျံၤထဲလဲၣ် ဖဲလၢ Trump စံးဆၢဝဲဒၣ်လၢတၢ်သံကွၢ်ဝံၤလီၢ်ခံ မုၢ်နၤခီ ဘၣ်မနုၤတၢ်လၢ market န့ၣ် ပှၤအိးထီၣ်ဝဲဒၣ်လၢအနၣ်ရံၣ်နၣ်ရံၣ်လီၤမ့ၢ်နီၤ stock သ့ၣ်တဖၣ်န့ၣ် ပှၤအိးနၣ်ရံၣ်လီၤ မုၢ်နၤခီမံ မုၢ်ဆ့ၣ်ထီၣ်ပှၤက့ၤအိးထီၣ် မုၢ်နၤခီမံ မုၢ်နၤခီဆၢကတီၢ်န့ၣ် ပှၤဖဲပှၤ close ဝဲဒၣ် market ဆၢကတီၢ်န့ၣ် close နီၤ တုၤလၢအဝဲဒၣ်မုၢ်ဝါထီၣ်ပှၤက့ၤ open ဝဲဒၣ် market န့ၣ် လီၤလူတၢ်ဖးလၢ်န့ၣ် ဒ်သိးပနဲၣ်သးမဟါန့ၣ်မ့ၢ်နီၤ အဝဲဒၣ်လီၤညါ တလိၣ်တဲလၢအဝဲအထၢၣ်ဂၢၢ်ဘၣ် တလိၣ်တဲလၢအအါထီၣ်လၢၤဘၣ် အဝဲလီၤဝဲဒၣ်လူတၢ်ဖးလၢ်န့ၣ် ဖးအံၤကံအဃိန့ၣ် တၢ်ဘၣ်ယိၣ်ဘၣ်ဘှီအိၣ်ထီၣ်ဝဲဒၣ်လၢပှၤမၤအီၣ်ဘံမုၢ် business သ့ၣ်တဖၣ်န့ၣ်အဂီၢ်န့ၣ်လီၤ. မ့ၢ်ပှၤမုၢ်ဆ့ၣ်မုၢ်ဂီၤ ဒုးဘၣ်ယိၣ်တၢ်က့ၤ သနာ်က့ မ့ၢ်ဆူလၢပှၤမၤအီၣ် business မ့ၢ်ဆူဆူလၢအကလီၢ် မ့ၢ်ဆူဆူလၢအကကွဲၢ်ကျါန့ၣ် မံတန့ၢ်ဘၣ်ခဲခဲအံၤ ဒီးတၢ်ဂၢၢ်တၢ်ကျၢၤတအိၣ်ဘၣ် မုၢ်ဆ့ၣ်ထီၣ်တမျိုး မုၢ်ဟါထီၣ်တမျိုးဒီးခဲခဲန့ၣ် အခိၣ်အပျၢ်ခိၣ်န့ၣ် အစံးဘှါယဲန့ၣ် ကွၢ်ခိၣ်လီၤတၢ်လၢပကဲဝဲဒၣ်လၢ ဒ်သိးပတဲဝဲဒၣ်လၢ business တမ့ၢ်တရၢန့ၣ် မ့ၢ်ဆူဒုးဆူဖးဒိၣ်ခဲခိၣ်န့ၣ် အဝဲသ့ၣ်န့ၣ် မံတန့ၢ်အီၣ်တဝံၣ်လၢၤဘၣ် ဘၣ်ယိၣ်တၢ်ဒိၣ်မးလၢတၢ်အိၣ်သးခဲခဲန့ၣ်လီၤ. ပတဲတဲလဲၤကဒီးဝဲဒၣ်လၢန့ၣ် ဒီးဖဲမဟါကအု ယကစံးဆၢတၢ်စံးဆၢတဖျၢၣ် ပှၤတဂၤဟဲသံကွၢ်ယၤလၢ တဲဝဲဒၣ် နတဲဝဲဒၣ်အမဲရကၤ tariff နတဲဝဲဒၣ် အမဲရကၤဒီး Canada ဒီး Mexico ဒီးယုၢ်တဲဝဲဒၣ် လၢအဝဲ Canada န့ၣ် တဲဝဲဒၣ် တရူးန့ၣ် မၤဝဲဒၣ် tariff 100% န့ၣ် နတတဲဘၣ်လဲၣ်. အဝဲတဲဒၣ်န့ၣ် အပိၢ်စၢ်န့ၣ် ဖျါဒ်သိးလၢ ယတစ့ၣ်ဝင်စားဝဲဒၣ်ယထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤဘၣ်မ့ၢ်နီၤ. ဘၣ်မနုၤယတဲမ့ၢ်လၢယထံလီၢ်ကီၢ်ပူၤ တမ့ၢ်ကဲဘၣ် ယအိၣ်လၢ Canada ဆိုတော့ အဝဲဒၣ် ယတတဲဝဲဒၣ်ယ Canada တၢ်ဂ့ၢ်တၢ်ကျိၤဘၣ်. ဘၣ်မနုၤအဃိလဲၣ် တၢ်ခဲခဲအံၤဟီဒုဒီး ဒ်သိးယတဲမဟါန့ၣ် ယလဲၤဃုကွၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲး တၢ်ကစီၣ်သ့ၣ်တဖၣ်န့ၣ် အဝဲ မ့မ့ၢ်တဲန့ၣ် တမံၤဒိၣ်သၣ်ဒိၣ်ဘၣ်. အဃိန့ၣ် ပတပာ်အီၤလၢ talk ဒီး ပတလိၣ်တဲဘၣ်. ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် အကဲတၢ်နီၢ်မုာ် တမ့ၢ်တၢ်လၢအဝဲအလီၤတိၢ်လီၤဆီဒ်သိးလၢ အပိၢ်စၢ်ဒ်သိးလၢခဲခဲ အမဲရကၤဒီး Mexico အမဲရကၤဒီး Canada တၢ်ခိတၢ်သွဲတၢ်ဒုးတၢ်ယၤဘၣ်. ဘၣ်မနုၤတၢ်သ့ၣ်တဖၣ်အံၤန့ၣ် ပတဲအီၤန့ၣ် အဟဲဝဲဒၣ်လၢတၢ်ကစီၣ်ပူၤ ကိးမုၢ်နံၤကိးမုၢ်နံၤလၢပှၤတဲဝဲဒၣ်အဂ့ၢ်န့ၣ် ခီဖျိသးလၢမ့ၢ်တၢ်လၢအသီ မ့ၢ်တၢ်လၢအတမၤဘူးအသးဘၣ်ဒီး မ့ၢ်တၢ်လၢအလီၤဆီ မ့ၢ်တၢ်လၢအဝဲဘျံးခိၣ်ခံအသး ဘၣ်မနုၤအဃိလဲၣ် Canada အမဲရကၤဒီး Mexico န့ၣ် အဝဲသ့ၣ်အိၣ်ဝဲဒၣ်ဒီး trade တၢ်အၢၣ်လီၤလၢ မုၢ်ကျိၤဝဲၤကွာ်မ့ၢ်နီၤ အဃိသတးန့ၣ်ဒီး လၢအကဲထီၣ်သးကဲဒီး အဝဲ ပကတဲလဲၣ် popular ဝဲဒၣ်လၢတၢ်ကစီၣ်အပူၤ ဒီးမ့ၢ်ဘၣ်ဃးဝဲဒၣ်လၢခဲကနံၣ် တရူးမၤထီၣ်ဝဲဒၣ် Canada အ tariff တၢ်ခိတၢ်သွဲ 100% န့ၣ် တမ့ၢ်ကိးခါဘၣ်တမူတကိး လီၤဆီဒၣ်တၢ်န့ၣ် အပူၤကွံာ်န့ၣ် အနီၢ်ကီၢ်န့ၣ် အတၢ်ဟဲန့ၣ် စးထီၣ်သးလၢမဟိလံ တမ့ၢ်တၢ်သီသီခဲခဲဘၣ် လၢ မဟိကအုလါ October န့ၣ်လံ တရူးန့ၣ် ကြေညာ ပာ်စၢၤဝဲဒၣ်လံ လၢဘၣ်မနုၤဃိလၢတၢ်တခါအံၤန့ၣ် နသ့ၣ်ညါလီၤ တၢ်လၢ economy သ့ၣ်ပှၤမၤအီၣ် trade သ့ၣ်မတၤသ့ၣ်အီၤန့ၣ် ပှၤကွၢ်ဝဲဒၣ်ဒီး ကဲလဲၣ်ကဲလဲၣ်ဟီဒုဒီး အဂၤတမံၤဟီဒု တမ့ၢ်ဝဲဒၣ်လၢ Canada ဒီးတရူးဟီဒုန့ၣ် အဒီသူၣ်ဒီမှံၤဘၣ် အတမ့ၢ်ဝဲဒၣ်ဒီသူၣ်ဒီမှံၤဘၣ် လၢတၢ်ကဲထီၣ်သးလၢပတဲ tariff ခဲခဲန့ၣ် ပှၤဒီသူၣ်ဒီမှံၤအ့ၣ်လိာ်သးလၢ စီးပွားရေး တၢ်ဒုးန့ၣ် လၢပကီၢ်သၢဘ့ၣ်အံၤပတဲ မ့မ့ၢ်လၢတရူးဒီး Canada န့ၣ် တမ့ၢ်ဒီသူၣ်ဒီမှံၤဘၣ် ဒီးခဲခဲအံၤန့ၣ် တရူးန့ၣ် ကမၤအါထီၣ်ဝဲဒၣ် တၢ်ဖိတၢ်လံၤအမျိုးတဘျုးလုာ်ညါ လၢအပူၤကွံာ်န့ၣ် အကဲဝဲဒၣ်ဘၣ်ဃးဝဲဒၣ်လၢ corona သိမ့ၢ်နီၤ သိလၢပအီၣ်ဝဲဒၣ်ပှၤတ့ဝဲဒၣ်လၢသဘၣ်ဖီဘီဘီတခါန့ၣ် အဝဲဒၣ် Canada ဆှၢဝဲဒၣ်ဒီဒူၣ်ဒီထၢလၢ တရူးကီၢ် ခဲအံၤခီဖျိသးလၢတရူးန့ၣ် ပမ့ၢ်တဲအီၤဒုဒီး စီးပွားရေး အတၢ်ပြၢအဖီခိၣ်န့ၣ်ဒီး အဝဲသ့ၣ်တဲဃာ်ဝဲဒၣ်လၢမဟိကအုလါ October န့ၣ်လံ ကမၤထီၣ်ဝဲဒၣ် corona သိသ့ၣ်တဖၣ်န့ၣ်လၢအလဲၤဝဲဒၣ်ဆူတရူးကီၢ် tariff န့ၣ် 100% ဒီးကမၤအါထီၣ်စ့ၢ်ကီးဝဲဒၣ်ဘၣ်ဃးလၢ seafood တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အဝဲအံၤဟီဒုဒီး ပကတဲကလဲၣ် မ့ၢ်တၢ်လၢကီၢ်တဘ့ၣ်တဘ့ၣ်လၢအဝဲသ့ၣ်ပြၢလီၤအသး ထိၣ်ကွၢ်ကၠီၤကွၢ်ဝဲဒၣ်တဘျီဘျီမၤအါထီၣ်တဘျီဘျီမၤစှၤလီၤ အဝဲန့ၣ်န့ၣ်ဟီဒုဒီး အအိၣ်ပာ်ဝဲဒၣ်ဃဲးဃဲးလံ သနာ်က့ခဲခဲန့ၣ် Canada န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး double tariff battles အကဲဝဲဒၣ်လၢ တၢ်ခိတၢ်သွဲအတၢ်ဒုးခံခါ တခါဟဲဝဲဒၣ်လၢအမဲရကၤ ခံခါတခါဟဲဝဲဒၣ်ဆူတရူးကီၢ်န့ၣ်လီၤ. ပမ့ၢ်တဲဒုး ဖးနးညါအဃိန့ၣ်ဒီး လၢတၢ်ဂ့ၢ်ကဲန့ၣ်အဃိန့ၣ် တဘျီတခီၣ်န့ၣ် ပတဲအံၤ တၢ်ပှ့ၤထီၣ် တၢ်ပှ့ၤထီၣ်ဘျီဒုဒီး ပသ့ၣ်ညါလၢတၢ်ပှ့ၤထီၣ်မ့ၢ်တၢ်ပှ့ၤထီၣ်လိၣ်ယါကဲလဲၣ် ခီဖျိသးလၢ စီးပွားရေး ကီၢ်တဘ့ၣ်တဘ့ၣ်ဂဲၤလီၤအသး play ဝဲဒၣ် စီးပွားရေး သ့ၣ်တဖၣ်န့ၣ်ဒီး ပှၤလၢအဘၣ်နးန့ၣ် ပလဲၤပှ့ၤအီၣ်တၢ်လၢ grocery store န့ၣ် သိဒီးလၢညါဒီး အဝဲဒၣ် တလံၤမ့ၢ်ဘၣ် တဂၤလၤဖးဒိၣ်ခါန့ၣ်မ့ၢ်နီၤ 10 ဘျဲၣ်ခဲခဲန့ၣ် 30 ဘျဲၣ် လၢမဟါကတီၢ်န့ၣ်မးလၢ50 ညါလီၤပျံၤလီၤဖုး အဝဲန့ၣ်န့ၣ် လၢအဝဲဒၣ်တၢ်ကူၣ်လဲၤမၤကၤအတၢ်ပြၢ ဒီးဒ်သိးပတဲန့ၣ် တရူးဒီး Canada ဟီဒုန့ၣ် အတမ့ၢ်ဝဲဒၣ်လၢ အကဲဝဲဒၣ်သိၣ်မှံၤဘၣ် ဒီးအဝဲသ့ၣ်ပြၢလီၤသးလၢ စီးပွားရေး ဒီးမၤထီၣ်တၢ်ခိတၢ်သွဲန့ၣ် မ့ၢ်ဝဲဒၣ်တၢ်လၢအတၢ်လီၤသးန့ၣ် မ့ၢ်တၢ်လၢအနီၢ်မၢလီၤ အဝဲသ့ၣ်န့ၣ် ပြၢလီၤသးမ့ၢ်နီၤ ဒီးတၢ်လၢအလီၤဆီလၢခဲပတဲဝဲဒၣ် Mexico Canada ဒီး အမဲရကၤန့ၣ် အတမ့ၢ်တၢ်လၢအနီၢ်မၢဘၣ် ခီဖျိသးလၢ ကိးဘျီကိးဘျီန့ၣ် အဝဲသ့ၣ်န့ၣ် ကဲသိၣ်မှံၤ မၤတကိးအီတကိး စဲးထီၣ်ဝဲဒၣ် economy ဟ့ၣ်ဝဲဒၣ်ထံဖိကီၢ်ဖိတၢ်ဖံးတၢ်မၤ ဒီးလၢ North America တခီပၤန့ၣ် ကကဲဒိၣ်ကဲထီဖီၣ်လိာ်စု လၢလၢခံလၢခံလၢအဝဲဟဲကဲထီၣ်က့ၤသးကဲကဲအံၤအဃိန့ၣ်ဒီး အဝဲဖျါဝဲဒၣ်လၢတၢ်ကစီၣ်ပူၤအါမ့ၢ်နီၤ ဒီးလၢအဝဲဒၣ်ဘၣ်ဃးလၢ Canada ဒီး တရူးတၢ်ခိတၢ်သွဲအီၤဒ်န့ၣ် ဖျါဒုဖျါသနာ်က့ဒီး တမ့ၢ်တၢ်လၢအလီၤစ့ၣ်ဝံၤစါဒိၣ်ဒိၣ်မုၢ်မုၢ်ဘၣ် မ့ၢ်တၢ်လၢအဝဲသ့ၣ်ပြၢလီၤအသးထီဘိ မၤညီနုၢ်ဝဲဒၣ်လီၤဒီးအိၣ်ပာ်ဝဲဒၣ်ဃဲးဃဲးလံ မ့မ့ၢ်လၢ Canada ဒီး အမဲရကၤဒီး Mexico န့ၣ် တအိၣ်ပာ်ကဲကဲအံၤဘၣ် အဝဲအိၣ်ထီၣ်အသးယဲဒီးနလီၤဆီ မ့မ့ၢ်လၢတရူးဒီး Canada န့ၣ် အိၣ်ပာ်ဃီန့ၣ် တၢ်လၢပဘၣ်နၢ်ပၢၢ်စ့ၢ်ကီးမ့ၢ်နီၤ အတမ့ၢ်တၢ်လၢအလီၤသူၣ်လီၤဆီဒိၣ်ဒိၣ်မုၢ်မုၢ်ဘၣ် အဝဲန့ၣ်တခါလၢပတဲဘၣ်န့ၣ်လီၤသးမ့ၢ်နီၤ အဃိန့ၣ်န့ၣ် Canada န့ၣ် ခဲခဲအံၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး tariff တၢ်ဒုးန့ၣ်ခံခါလၢအမဲရကၤတခါ ဒီးလၢတရူးတခါဖးဒိၣ်ညါစ့ၢ်ကီးမ့ၢ်နီၤ ဒီးလၢ Canada မၤဝဲဒၣ် sorry အမဲရကၤမၤဝဲဒၣ် tariff အတၢ်ခိတၢ်သွဲအတၢ်ဒုးဒီး Canada ဒီး Mexico နာ်က့န့ၣ် အနီၢ်ကစၢ်ဘၣ်ဒိလံ အဘၣ်ဒိလၢထံဖိကီၢ်ဖိကိးပသူလံ ဘၣ်ဒိတဘၣ်ဒိပတဲနၤ အဝဲအ market stock န့ၣ် ကွၢ်လီၤဒၣ်လၢပျၢ်ခိၣ်လီၤဝဲဒၣ်လၢတၢ်ဖီလာ် ကလီၤဝဲဒၣ်တတံၤဒ်လီၤ မ့ၢ်အဝဲဒၣ် Donald Trump မ့ၢ်တဟဲက့ၤလီၤလီၢ်ခံနီတခါဘၣ်ဒီး မ့ၢ်ဆဲးလဲၤဒံးဝဲဒၣ် ခဲခဲဒၣ်အသးဆူၣ်ဒီးအကလဲၤဝဲဒၣ်တလီၤမ့ၢ်နီၤ အမ့ၢ်တထုးက့ၤဝဲဒၣ် tariff တခါန့ၣ် မ့ၢ်တဘှီဘၣ်ဝဲလီၤတံၢ်လီၤဆဲးဘၣ်န့ၣ် ထဲလၢအတဲဝဲဒၣ်တသီဒီးမုၢ်ဆ့ၣ်ထီၣ်န့ၣ် အဝဲဒၣ်ပျၢ်ခိၣ်လီၤဝဲဒၣ်တဘၢၣ်ဘၢၣ်န့ၣ်န့ၣ် အဃိသတးန့ၣ်ဒီး အဝဲန့ၣ် အတၢ်မၤတပာ်နီၢ်ဆါလၢ အဝဲဒၣ် Euro တဘၣ်မ့ၢ်နီၤ ဘၣ်မနုၤဃိလၢအဝဲ ကြေညာ လီၤဝဲဒၣ်လၢအပူၤကွံာ်ဒ်သိးသုနၢ်ဟူန့ၣ် အဝဲကမၤစ့ၢ်ကီးဝဲဒၣ်ဒီး EU န့ၣ် 100% နီၢ်ဆါဒံး tariff မ့ၢ်နီၤ ခီဖျိသးလၢတကဲ EU ဘၣ်လၢတၢ်ဂ့ၢ်တၢ်ကျိၤမနုၤမတၤဒ်သိးပတဲလၢအပူၤကွံာ်န့ၣ်မ့ၢ်နီၤ အဝဲန့ၣ်မ့ၢ်အါထီၣ်ပၠးဒီးအဝဲ EU တခါန့ၣ်ဒုး ထံဖိကီၢ်ဖိကဘၣ်ကိးပသူဒိဒံး သနာ်က့ဒီးတဲဝဲဒၣ် temporary လီၤ ဒီး temporary တဘၢၣ်ဘၢၣ်ဒုး ပှၤလၢအမၤအီၣ်ဆၣ်ကျါဒီးအတၢ်နာ်နီၤ အဝဲဒီးအကဲဒိၣ်ပာ်စၢၤဒုးအတၢ်ကကိညါဒံး သနာ်က့ဒီးပတသ့ၣ်ညါဘၣ် ပကကွၢ်သ့ၣ်နီၤ တၢ်တဂၢၢ်တၢ်တကျၢၤဘၣ် တၢ်ဆီတလဲဒုးကမၤသး ကအိၣ်ထီၣ်ဝဲဒၣ်ကယီကယီလီၤ တၢ်မ့ၢ်တဘၣ်ဘၣ်ဒီး တၢ်ကီတခါလၢ Trump ဟီဒုန့ၣ် အဝဲ အတကနၣ်ဝဲဒၣ်ပှၤတၢ်ဟ့ၣ်ကူၣ်ဟ့ၣ်ဖးဘၣ်မ့ၢ်နီၤ တကနၣ်ဝဲဒၣ်ထံဖိကီၢ်ဖိ တၢ်ကိးပသူဘၣ် အဝဲမ့ၢ်သးကမၤတကမၤ မ့ၢ်သးကလဲၤကလဲၤလီၤ ဒီးပှၤအိၣ်လၢအခီၣ်ထံးစုဆ့ၣ်စုထွဲနာ်က့ အဒိပှၤမ့ၢ်အဲၣ်ဒိးဘှီန့ၣ် တမ့ၢ်လၢအကနၣ်က့ဘၣ် သနာ်က့ဒီးပှၤတနီၤတဲဝဲဒၣ် အိၣ်ခိးကွၢ်တုၤလၢအကတၢၢ်ယါ တဲဝဲဒၣ် အိၣ်ခိးကွၢ်တုၤလၢအကတၢၢ်ယါ Trump န့ၣ် မၤဝဲဘၣ်လီၤ အဃိန့ၣ် ပကကွၢ်ဆၢကွၢ်ယုၢ်နီၤ ကမၤဝဲတပူၤပူၤအသု ဒီးခဲက့ၤကၠီၤဝဲဒၣ် Golden Age တၢ်ထူးတၢ်တီၤတၢ်မျၢ်ပလဲလၢအမဲရကၤကီၢ်ပူၤဒီး မ့ၢ်တၢ်လၢအဂ့ၤလီၤမ့ၢ်နီၤ. ဖးဝဲဒၣ် comment စဲးဖိ ဂဲၤလၢဂ့ၤ ယွၤဆိၣ်ဂ့ၤ same to you နၤစ့ၢ်ကီးနီၤ. That is why Trump attacking everyone because Canada already own China, then whole country. I don't know. သ့ၣ်ညါဘၣ်တၢ်တခါန့ၣ် ယဲ ပှၤဂဲၤစံးဘှါယ့ ပှၤဂဲၤတၢ်ကျါန့ၣ် ယတကျၢၤဘၣ်. ယကနၣ်တၢ်ကစီၣ်တဲဝဲ ယတဲကလီၤ ပှၤလၢအကူၣ်ဘၣ်ကူၣ်သ့ အနၢ်ပၢၢ်တၢ်တကျါန့ၣ် မ့ၢ်နၢ်ပၢၢ်ဒီး မ့ၢ်တၢ်လၢအဂ့ၤလီၤမ့ၢ်နီၤ. အဝဲန့ၣ်ဒီး ပကွၢ်သ့နီၤ ဘၣ်မနုၤအဃိလဲၣ် တၢ် အမဲရကၤကဲဝဲဒၣ်ထံကီၢ်လၢဖးဒိၣ်တဘ့ၣ်နီၤ ကဲဝဲဒၣ် supply chain သ့ၣ်တဖၣ်န့ၣ် ဟဲဝဲနုာ်လီၤ. အနီၢ်ကီၢ်အမဲရကၤန့ၣ် ကဲဒိၣ်ရၣ်လံနီၤ သနာ်က့ အတၢ်တကဲဒိၣ်ဘၣ်ဒီး ဘၣ်ကမၤကဲဒိၣ်ထီၣ်ဝဲဒီး ခဲခဲဒီး မၤကဲဒိၣ်ဝဲဒီး တၢ်ဖဲလၢတၢ်ဆီတလဲ transfer သးအဆၢကတီၢ်ဒုဒီး inflation, transition မ့မ့ၢ်လၢတစိၢ်တလီၢ်တကိးညါ အတၢ်မ့ၢ်ကဲဝဲဒၣ်လၢ recession ဒုး က့ၤကဒါလၢလီၢ်ခံပၤဒုး အတၢ်နာ်မ့ၢ်နီၤ. အဃိန့ၣ် တၢ်လၢအမဲရကၤ back န့ၣ် ပဟံးဝဲဒၣ်ခီပညီကဲလၢ ပဘၣ်ကွၢ်လၢအဆၢထီၣ်ဝဲဒၣ် ခဲကမ့ၢ်နီၤ ခဲခဲဒၣ်စးထီၣ်သးလၢတလါခံလါတလီၢ် ဒ်လဲၣ်ဒ်လဲၣ်ဒီး အိၣ်ဒၣ်လၢပတဲန့ၢ်လိာ်သးလီၤမ့ၢ်နီၤ. God bless everything, Jesus come back nearly. Okay, okay နီၤ ပကထံၣ်လိာ်သးလၢခဲမုၢ်ဆ့ၣ်.